လၢထဝဲခရံာ်ဘၣ် KTLA သိၣ်လၢနံၤလၢယီၤ KNLA ဒ်လံာ်မၤနံၤနီၣ်ဂၤ အီၣ်တလၢအသးလၢထဝဲခရံာ် သိၣ်ခိၣ်စၢ်လိၤသိၣ်လၢအပၢ် ခၢၣ်သူလဲၤသိၣ်မိၢ်ဒူၣ် သိၣ်လၢနံၤလၢယီၤ KNLA သိၣ်မိၢ်နီၣ် မၤန့ၢ်ဝဲအကြောင်း KNU သိၣ်မိၢ်ခိၣ်စိလံ န့ၣ်ထဝဲခရံာ် နဲၣ်ရွဲၣ်ခိၣ်နၢ် ဖဒိၣ်စီၤအဲၣ်နၤ လီၤဆူလိာ်ထဝဲ Watch Express မၤလၢအီၤအကြောင်း ပသ့ၣ်ညါဘၣ်နီၣ်လီၤ. မၤန့ၢ်သိၣ်လၢလဖးယီၤ အီၤလၢ ထံခၣ်ပယီၤခၢၣ်စးအနၢ် ထံခံခၢၣ်စးလံထံးသိၣ်လၢနီၣ်လီၤ. လါယီၤ လါအီကူး 19 သၢနီၣ် စးထီၣ်လံဒိၣ်လၢ စုဝဲဃိဂီၤ 21 သၢနီၣ် မၤန့ၢ်ဝဲအကြောင်း သိၣ်ခိၣ်စီၤအဲၣ်နၤလီၤအသိး ပသ့ၣ်ညါဘၣ်နီၣ်လီၤ. ပဘၣ်ထိၣ်သွံၣ်နိဒိၣ်စတၢ် ပပဆါဃုဂၤဘၣ်ထဲးဘၣ်နးအကြောင်း ပလ့မၤပျၢ်အဝ့ၢ်ဒံးအလၢ်လီၤ. သိၣ်အလၢ်ဖးဒိၣ်မွဲအ့ၣ် ကၠၢပူၤဒံးနီၣ်လီၤ. မွဲသိၣ်ခိၣ်စၢ်လိၤနီၣ်ဘိ လ့အီၤလၢ KTLA သိၣ်လၢနီၣ်လီၤအကြောင်း ခရံာ်နဲၣ်ရွဲၣ်ခိၣ်နၢ်လီၤအသိး ပသ့ၣ်ညါဘၣ်နီၣ်လီၤ. ဘၣ်ထိၣ်သွံၣ်နိဒိၣ်စၢ်အဂၤနီၣ်ဘိ လါယူၤလံ မုၢ်နံၤ 7 နံၣ်အထီၣ်လၢထဝဲ ထံခံဖၢတၢ် ယ့ၣ်ကွဲခိၣ်လီၤအနၢ် KTLA သိၣ်ပူၤလဖးယီၤ ခးဆူ KNLA သိၣ်ပူၤအကြောင်းနီၣ်လီၤ. KNLA လ့မၤန့ၢ် KTLA သိၣ်လၢအထီၣ် စဒိးစံယၤကဲစၢ် 10 ဖိဂီၤ ခၢၣ်သူလဲၤသိၣ်မိၢ်ပူၤဒံးနီၣ် စဲးသိၣ်ခွံအသးဒိၣ် လၢနနနီၣ်ဘိ လ့စဲးလၢ ထံထံခၢၣ်အီၤနီၣ်အဂၤ ပသ့ၣ်ညါဘၣ်နီၣ်လီၤ. ထီကိၣ်နီၣ် ခၢၣ်သူလဲၤသိၣ်မိၢ် သိၣ်ပူၤကဂၤသံ ဘၣ်ထဲးဘၣ်နးအီၤတဂၤနီၣ်လီၤ. မွဲသိၣ်ခိၣ်စၢ်လိၤယီၤ အဖီခွံလါယူၤလံနီၣ် လ့သိၣ်အီၤထဲအသးလၢ သိၣ်မိၢ်ခိၣ်စိလံလၢဝဲဂီၤ ခၢၣ်သူလဲၤသိၣ်မိၢ် စးကစီသိၣ်မိၢ် သိၣ်ခိၣ်ကျၢခိၣ် သိၣ်ခိၣ်အဲၣ်မှံ ကီၤလါဖိနီၣ် အဝ့ၢ်သိၣ်ကဲကကဲယီၤ ကစဲးကျိးသးလၢ သိၣ်ခိၣ်စၢ်လိၤအဂၤ သိၣ်ထၣ်ဝ့ၢ်အီၤနီၣ်အကြောင်း ဖဒိၣ်အဲၣ်နၤလီၤနီၣ်လီၤ. မုၢ်ကနံၤနီၣ်လီၤ အီၤလၢမ့ၢ်တၢ်ထံခံဖၢတၢ်ဖၢခိၣ် အိုင်ဝိုင်တဝၢလံအနၢ် ခၢၣ်သူလဲၤသိၣ်မိၢ်ဒံး သွံၣ်နိဒိၣ်ခးဆူအကြောင်း KNLA သိၣ်မိၢ် 10 သိၣ်ပူၤကဂၤဘၣ်ထဲးသံနီၣ်လီၤ. မွဲသိၣ်ခိၣ်အဲၣ်ခွံ ကီၤလါဖိသိၣ်ယီၤ ခၢၣ်စးထၢဖျီယၤ ဃုာ်ဒီးမၤသွံၣ်နိဒိၣ်ခးဆူအီၤတၢ် လၢဝဲပကဘၣ်မၤပျၢ်အဂၤ ပကဘၣ်စဲးမၤနီၣ်အကြောင်း ခရံာ်နဲၣ်ရွဲၣ်လီၤနီၣ်လီၤ. ပလမၤပျၢ်ဘၣ်စလၢလဖးနီၣ် ပမၤန့ၢ်နၢမ့ၢ်အ့ၣ်တၢ် ဘၣ်မၤပျၢ်လီၤ အခဲမွဲလိၤ အံၤမွဲလ့မၤပျၢ်အခါ အဝဲသ့ၣ်နီၣ် လ့စဲးလၢထံထံခၢၣ်လီၤ ထီကိၣ်နီၣ်ဂီၤ ဂဲၤနိၣ်လၢထံလီၤအကြောင်း ခရံာ်နဲၣ်ရွဲၣ်စီၤအဲၣ်နၤလီၤဝဲနီၣ်လီၤ. မွဲ KNU သိၣ်မိၢ်ခိၣ်စိလံဒဲး ခၢၣ်သူလဲၤသိၣ်မိၢ်ဒံးယီၤ အဖီခွံန့ၣ်အိၣ်မွဲ သွံၣ်နိစဒိးစံယၤလဖးအီၤဝဲဂီၤ ဘိယီၤဒဲး ခိၣ်မးခိၣ်မး စဒိးစံယၤကဲစၢ်နီၣ်အကြောင်း ပသ့ၣ်ညါဘၣ်နီၣ်လီၤ.